နတၢ်အိၣ်သးန့ၣ်ဖးဂ့ၤညါ, နမ့မ့ၢ်ပှၤသးစၢ်န့ၣ်, ပှၤလၢအဂ့ၤ အိၣ်မူယိယိဖိနီတမံၤနီၤ, နီၢ်အဲၣ်ဒိးတဲဒၣ်ဒီးပှၤသးစၢ်သ့ၣ်တဖၣ်မ့ၢ်နီၤ, နသုမ့ၢ်အိၣ် 14 နံၣ် 15 နံၣ် 16 နံၣ် နံၣ် 20 န့ၣ်မ့ၢ်နီၤ, 20 ဘျဲၣ် တစဲးခံဘၣ်, သုတၢ်အိၣ်သးန့ၣ်ဖးဆိညါဒံး, လီၤဆီဝဲဒၣ်သုမ့ၢ်ဟဲအိၣ်ဘၣ်လၢထံဒိၣ်ကီၢ်ဒိၣ်နီၤ, ပှၤလၢပှၤသးစၢ်လၢအိၣ်လၢ Australia မ့ၢ်ဂ့ၤ America မ့ၢ်ဂ့ၤန့ၣ်, ဟံးန့ၢ်တၢ်ခွဲးတၢ်ယာ် မၤလၢာ်ဂီၤသုတၢ်ဆၢကတီၢ်တဂ့ၤနီၤ. ဃုတၢ်လၢသုမၤမုာ်တခါခါနီၤ, တၢ်အဲၣ်တူာ်တၢ်အဲၣ်တီန့ၣ် ပာ်လၢလီၢ်ခံ, တၢ်အဲၣ်တီနကမၤမတၤလဲၣ်မ့ၢ်ဧါနီၤ. သးစၢ်အါတက့ၢ်န့ၣ် အဆိကတၢၢ်န့ၣ် အဝဲသ့ၣ်သးအိၣ်လၢဘၣ်သးပာ်တၢ်အဲၣ်တီဒီး ယန့ၣ် ပှၤတၢ်အဲၣ်တီအိၣ်ဘၣ်သးတၢ်အဲၣ်တီအိၣ်က့, ဘျီန့ၣ် ဘၣ်သးဒိၣ်ဒၣ်ဂ့ၤက့န့ၣ် ပှၤသးစၢ်လၢအသူၣ်ဖးသးစးအိၣ်ဒီဒူၣ်, နမ့မ့ၢ်ပှၤသးစၢ်လၢ အသူၣ်ဖးသးစးဒိၣ်န့ၢ်ဟီဒုးနီၤ, နီၢ်ကတဲနၤယဲအံၤ ဖဲနသးစၢ်ဒံးအခါန့ၣ် တၢ်ယဲၢ်မံၤအံၤန့ၣ် အရ့ဒိၣ်လၢသုဂီၢ်နီၤ. တၢတမံၤန့ၣ် ထီၣ်ကၠိ မၤလိလံာ်မၤလိလဲၢ် လံာ်လၢနဝါသနာအိၣ်နမၤမုာ်တခါခါ, ကျိာ်န့ၣ်အရ့ဒိၣ်နီၤ. သုမ့ၢ်ဘၣ်မၤလိကိလၤဝါကျိာ်ဂ့ၤ, ပယီၤကျိာ်ဂ့ၤ, ယိၤကျိာ်ဂ့ၤ, ပှၤကညီကျိာ်ဂ့ၤ, မၤလိအီၤ, လၢနမၤမုာ်တခါခါန့ၣ်မၤဟီ, မၤလိပှၤကညီကျိာ်, သုကထံၣ်ဘၣ်က့ၤအဘျုးအဖှိၣ်ဒီဒူၣ်လီၤ နကဲပှၤသးစၢ်န့ၣ်နီၤ. နမၤလံာ်မၤလဲၢ်မ့ၢ်တမုာ်ဘၣ်နာ်က့သ့ၣ်ဂ့ၤ, ကၠိလၢ အဝဲနလဲၤမၤလိအီၣ်တၢ်သ့တၢ်ဘၣ်တခါခါ အကိးဒၣ် trade school မ့ၢ်နီၤ, VCAL နီၤ, လၢ Victoria န့ၣ်ကိးဒၣ် VCAL ကၠိ, အဝဲဒၣ်လၢနကလဲၤမၤလိ 11 တီၤ 12 တီၤလၢဘၣ်မၤလံာ်မၤလဲၢ်အလီၢ်န့ၣ် နလဲၤမၤလၢတၢ်စုသ့ခီၣ်ဘၣ်တခါခါ လၢနကလုၢ်အီၣ်သးသမူတခါခါန့ၣ်ဧါနီၤ. နမ့ၢ်ကဲပှၤလၢမၤလိလံာ်မၤလိလဲၢ်တမုာ်န့ၣ် အဝဲန့ၣ်တၢတခါနီၤ. ခံခါတခါန့ၣ် မၤလိသ့သး volunteer နီၤ. နမ့ၢ်န့ၢ်တၢ်ခွဲးတၢ်ယာ်လၢ နကလဲၤမၤစၢၤတၢ်လၢ အဝဲဒၣ် လဲၤမၤလိသ့အီၣ်သး တၢ်ခွဲးတၢ်ယာ်လၢ business အဝဲတခါခါ မ့တမ့ၢ်တၢ်ဖံးတၢ်မၤတခါခါမ့ၢ်ဂ့ၤ, မုာ်သးမၤကလီန့ၣ် နတန့ၢ်ဘၣ်လါလဲဒံးဘၣ်နာ်က့သ့ၣ်ဂ့ၤ, လဲၤမၤဟီ မၤလၢနအဲၣ်ဒိးသ့ဘၣ်ထီၣ်နီၤ. အဝဲန့ၣ်ခံခါတခါန့ၣ် volunteer, သၢခါတခါန့ၣ် ကွၢ်ထွဲနတၢ်အိၣ်ဆူၣ်အိၣ်ချ့နီၤ. ပှၤသးစၢ်န့ၣ် အါတက့ၢ်ဘၣ်သးမုၢ်လၢ်သးဖှံအီသံး party အဝဲမၤတၢ်မူၤတၢ်ဘှီးသ့ၣ်န့ၣ်နီၤ, အဝဲသ့ၣ်ဆိကမိၣ်ဝဲဒၣ်လၢတၢ်သ့ၣ်တဖၣ်န့ၣ်အမုာ်, ဘၣ်ဆၣ်သနာ်က့တၢ်သ့ၣ်တဖၣ်န့ၣ် ကထုးလီၤဖုၣ်ဝဲဒၣ်နခါဆူညါန့ၣ်နီၤ. ပှၤသးစၢ်န့ၣ် ဆိကမိၣ်ဝဲဒၣ်အီၤ မ့ၢ်မၤ party မ့ၢ်သူၣ်ဖှံသးညီဘၣ် အဝဲန့ၣ်မးန့ၣ် တၢ်မုာ်ဘၣ်အဝဲသ့ၣ်မ့ၢ်နီၤ. Party လၢအပၣ်ဃုာ်ဒီးတၢ်မူၤတၢ်ဘှီးသ့ၣ်တၢ်သ့ၣ်တဖၣ်န့ၣ် ဟးဆှဲးနီၤ. အဃိန့ၣ် focus လၢနတၢ်အိၣ်ဆူၣ်အိၣ်ချ့ ယအဲၣ်ဒိးတဲန့ၣ်သၢခါတခါနီၤ. နတၢ်အိၣ်ဆူၣ်အိၣ်ချ့န့ၣ် ရ့ဒိၣ်မး ကွၢ်ထွဲလီၤနသး မၤ exercise. လွံၢ်ခါတခါန့ၣ် ဃုတၢ်မၤတခါခါမ့ၢ်နီၤ. နမ့ၢ်လၢ Australia န့ၣ် နမ့ၢ်အိၣ် 14 နံၣ်ဆူဖီခိၣ်န့ၣ် နစးအီၣ်မၤတၢ်သ့မ့ၢ်နီၤ. အဃိန့ၣ် မၤစၢၤနမိၢ်နပၢ်လၢဟံၣ် လဲၤဃုနကစၢ်ကိၣ်ပှ့ၤ ဘျီန့ၣ်စူးဃာ်, စူးဃာ်ဘျီန့ၣ် invest လီၤနစ့တနီၤမ့ၢ်နီၤ. ဃုသ့ၣ်ညါဆိနီၤ, တဘၣ်လိၣ်ဟးဟ့ၣ်ပှၤညီနစ့လၢနက invest လီၤဘၣ်. တၢ်မ့ၢ်သးဃုလ့ၣ်လၢ investment လၢနစဲးတခါခါမ့ၢ်နီၤ. အဝဲဒၣ်လၢပှၤသးစၢ်အဂီၢ်ဒီး ယဟ့ၣ်ဂံၢ်ဟ့ၣ်ဘါန့ၣ် ဒ်သိးလၢ ETF ဒီး index fund ဒီးတၢ်တဒူၣ်န့ၣ်ဒီး အဝဲ ဒ်သိးနဃုလ့ၣ်လၢကွၢ်မ့ၢ်နီၤ, နကဘၣ်ပှ့ၤဖဲလဲၣ်တခါ နကဘၣ်မၤ invest လီၤနစ့ဖဲလဲၣ်ဒီး ယတတဲနၤဘၣ်မ့ၢ်နီၤ. မ့မ့ၢ်ဘၣ်န့ၣ် နပှ့ၤလၢ ဟံၣ်ဃီသ့မ့ၢ်နီၤ, နစူးစ့ နပှ့ၤဟံၣ်ဒီးငါလီၤ ယန့ၣ်သ့သ့မ့ၢ်နီၤ. နအိၣ်ဒီးနမိၢ်နပၢ်အခါန့ၣ်န့ၣ် ဆၢကတီၢ်ဂ့ၤလၢ အဆၢကတီၢ်လၢနဂီၢ်န့ၣ်အဂ့ၤမ့ၢ် ဘၣ်မတၤလဲၣ်န့ၣ် နတၢ်လိၣ်တၢ်လၢာ်တအါဘၣ်. တၢ်မ့ၢ်သးဒုနီၤ, တဘၣ်ဟးကွံာ်လီၤကြီနစ့တဂ့ၤ, ဃုသ့ၣ်ညါလီၤတံၢ်လီၤဆဲးနီၤ. ယဲၢ်ခါတခါဒုန့ၣ် စဲးမၤလိအါထီၣ် စဲးမၤဂ့ၤထီၣ်နတၢ်သ့တၢ်ဘၣ်, စဲးဃုသ့ၣ်ညါအါထီၣ်နီၤ. ဟ့ၣ်ဂံၢ်ဟ့ၣ်ဘါလၢပှၤသးစၢ်သ့ၣ်တဖၣ်န့ၣ် နဖးလံာ်မ့ၢ်မုာ်န့ၣ်ဖး, တၢ်ဖးလံာ်ဖးလဲၢ်န့ၣ် ဖးအီၤတစိၤလၢနသးန့ၣ်နီၤ. ဃုသ့ၣ်ညါထီၣ်ကွ့ၢ်ကွ့ၢ်နီၤ. ဘျီန့ၣ် နမ့ၢ်ကွၢ် YouTube video သ့ၣ်န့ၣ် ကွၢ် YouTube video ဒ်သိးယ YouTube video သ့ၣ်န့ၣ် ကဟ့ၣ်အါထီၣ်နၤ တၢ်ကူၣ်ဘၣ်ကူၣ်သ့မ့ၢ်နီၤ. လၢကလၤဝါကျိာ်န့ၣ် video ကဲအိၣ်ဒီဒူၣ် သနာ်က့သ့ၣ်ဂ့ၤန့ၣ် ဟးကွၢ်အါခါ ပှၤတၢ်ထံၣ်ပှၤလၢအတၢ်လဲၤခီဖျိအိၣ်သ့ၣ်တဖၣ်န့ၣ် ဟးကနၣ်အါခါ အဘၣ်လိာ်သးဒီး နးဖဲလဲၣ်တခါလဲၣ်န့ၣ်နီၤ. တဘၣ်လိၣ်ဆၢတဲာ်ဒၣ်ကရၢကဒါတဂ့ၤန့ၣ် ကဲပှၤသးစၢ်န့ၣ် တဘျီတခီၣ်န့ၣ် ခီဖျိလၢနသးစၢ်တၢ်လဲၤခီဖျိစှၤအဃိန့ၣ် ပှၤကလံၣ်အီၣ်လီအီၣ်နၤ ညီမ့ၢ်နီၤ. အဃိန့ၣ် အိၣ်ဒီးတၢ်ကွၢ်ကူၣ်သ့ ဃုသ့ၣ်ညါသး ဒ်သိးပှၤတလံၣ်အီၣ်လီအီၣ်နၤဘၣ်န့ၣ် ယကတဲပျးနၤ ပှၤသးစၢ်တဂၤနီၤ ပှၤကညီလီၤ. အဝဲန့ၣ် အအိၣ် ကအိၣ်နံၣ် 20, 21 နံၣ်ထဲန့ၣ်မ့ၢ်နီၤ. ယတဲဒၣ်ဒီးအီၤမ့ၢ်နီၤ, ယတဲဒၣ်ဒီးအီၤ ယဟ့ၣ်ဂံၢ်ဟ့ၣ်ဘါအီၤ. ပှၤသးစၢ်တဂၤန့ၣ် အဝဲ တၢ်ဟ့ၣ်ဂံၢ်ဟ့ၣ်ဘါလၢ တၢ်ဟ့ၣ်ကူၣ်လၢနဟ့ၣ်အီၤန့ၣ် အဝဲ အဟံးန့ၢ်ဝဲမ့ၢ်နီၤ, ကဲပှၤသးစၢ်လၢအိၣ်ဒီးတၢ်ဆီၣ်လီၤသး, အဟံးန့ၢ်ဝဲဘျီန့ၣ် အမၤကွၢ်ဝဲမ့ၢ်နီၤ. အစ့န့ၣ် အစူၤဃာ်န့ၢ်ဝဲဒၣ် တကလးဘျဲၣ်ဖိန့ၣ်နီၤ. အဝဲပှ့ၤဒၣ်ဟံၣ်ဖဲ Melbourne, Victoria တခွ့တခီၣ် အပှ့ၤတန့ၢ်ဘၣ်အဃိန့ၣ် အပှ့ၤဒၣ်ဟံၣ်တဖျၢၣ်လၢ သဝီဖိဖးယံာ်ယံာ်ဖျၢၣ်ကအိၣ်ဒီး Melbourne န့ၣ် 4 နၣ်ရံၣ်ကျဲညါမ့ၢ်နီၤ. အပှ့ၤဝဲ လၢအပှ့ၤဝဲန့ၢ်အပတီၢ်န့ၣ်န့ၣ်နီၤ, အစ့ တကလးဘျဲၣ်ဖိန့ၣ် အသူဝဲဒၣ်လၢဟံၣ် deposit အဂီၢ်လီၤ. အဝဲပှ့ၤဘျီဒီးငါလီၤဝဲဒၣ် လၢခံစးကီးလါအတီၢ်ပူၤလီၤ. အဝဲ အဟံၣ်တဖျၢၣ်န့ၣ် အလုၢ်ပှ့ၤတၢ်လၢဟံၣ်န့ၣ် Australia န့ၣ် အလုၢ်ပှ့ၤထီၣ်မးမးလီၤန့ၣ်. အဟံၣ်တဖျၢၣ်န့ၣ် အလုၢ်ပှ့ၤထီၣ်အဃိန့ၣ် အဝဲပှ့ၤဝဲဒၣ်ဟံၣ်ခံဖျၢၣ်တဖျၢၣ်မ့ၢ်နီၤ. ပမ့ၢ်ကွၢ်န့ၣ် ပှၤသးစၢ်တဂၤအံၤန့ၣ် အတၢ်စုလီၢ်ခီၣ်ခိၣ်အိၣ်န့ၢ်အီၤလၢ ကအိၣ်လၢ 4 ကလီဘျဲၣ်လံ. အစ့ တကလးဘျဲၣ်ဘျဲၣ်ဖိန့ၣ် အတၢ်ကဲထီၣ်န့ၢ်အီၤ 4 ကလီလံ အတၢ်စုလီၢ်ခီၣ်ခိၣ်နီၤ. အဝဲန့ၣ်ခဲခဲန့ၣ် အဝဲသးနံၣ်ကအိၣ်ဒၣ် 22, 23 ထဲန့ၣ်လီၤ. နီၢ်အဲၣ်ဒိးတဲသုကဲပှၤသးစၢ်န့ၣ် မၤလိအီၣ်တၢ်ဆီၣ်လီၤသး, စဲးဃုသ့ၣ်ညါအါထီၣ်, ဟံးန့ၢ်တၢ်ဟ့ၣ်ကူၣ်လၢအဂ့ၤကတၢၢ်, ပာ်တၢ်အဲၣ်တီလၢလီၢ်ခံ, တၢ်အဲၣ်တီန့ၣ် သုအီၣ်တသ့ဘၣ်နီၤ. သုမ့ၢ်အိၣ် 20 ဘျဲၣ်မး သုမ့ၢ်ဘၣ်သးပာ်တၢ်အဲၣ်တီန့ၣ် ပာ်တၢ်အဲၣ်တီ, နအိၣ် 10 ဘျဲၣ်အခါ နပာ်တၢ်အဲၣ်တီန့ၣ် ကမၤမတၤလဲၣ်, ခိၣ်တၢ်ဃံဆါခီလီၤလီၤလီၤ. ယဲဒၣ်ယထီၣ်ကၠိခါ ပှၤဘၣ်သးပာ်တၢ်အဲၣ်တီ ပှၤပာ်ယဲ ယတစ့ဝံၤစါပာ်တၢ်အဲၣ်တီနီတဘျီ, ပှၤပာ်ယၤလၢပှၤလၢအအၢအကျါသ့ၣ် ယတခဲ. ပှၤမ့ၢ်တဲနီၤလၢနလၢအအၢသံန့ၣ်နီၤ, ပှၤအိၣ်အဲၣ်နၤဒိၣ်ဘၣ်, လၢအအၢသ့ၣ်လၢလီၤအဲၣ်တစါ ယကတဲယဲန့ၣ်လီၤမ့ၢ်နီၤ. ယတၢ်ပညိၣ်န့ၣ် ဘၣ်မနုၤဃိလဲၣ်န့ၣ် လၢကပာ်တၢ်အဲၣ်တီအဂီၢ်တမ့ၢ်ဘၣ်. ယတၢ်ပညိၣ်န့ၣ် လၢယကမၤဂ့ၤဒီးယတၢ်အိၣ်မူအဂီၢ်, အဃိန့ၣ် ပှၤသးစၢ်သ့ၣ်တဖၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, သုအိၣ်အနံၣ် 10 ဘျဲၣ် 20 ဘျဲၣ်န့ၣ် ဆိကမိၣ်လၢသုကမၤလဲၤထီၣ်လဲၤထီနတၢ်အိၣ်မူဒ်လဲၣ်န့ၣ်နီၤ. နမၤသ့, နမၤန့ၣ် ယ video တခါအံၤ လီၤဆီဒၣ်လၢပှၤကညီသးစၢ်သ့ၣ်တဖၣ်အဂီၢ်နီၤ, တဘၣ်ဟ့ၣ်ဆူၣ်ဘၣ်, ဆိကမိၣ်ဝဲဒၣ် ဃုသ့ၣ်ညါ open your mind, အိၣ်ဒီး ဃုသ့ၣ်ညါဟ့ၣ်နသးတၢ်ခွဲးတၢ်ယာ်လၢ နကစဲးမၤလိအါဝဲဒၣ်အဂီၢ်, တၢ်မၤလိန့ၣ်တလိၣ်လၢအလၢာ်စ့သ့ၣ်တဖၣ်ဘၣ်နီၤ, တၢ်မၤလိလၢ free free လၢ YouTube ပူၤ အိၣ်ဒီဒူၣ်လံာ်လဲၢ်လၢနဃုဖးလၢ free free သ့န့ၣ် အိၣ်ဒီဒူၣ်လဲၤလၢ တၢ်ဖးလံာ်ရိဒီး library ဧါန့ၣ်မ့ၢ်နီၤ, နလဲၤဃ့လိန့ၢ်လံာ် free free သ့ဒီဒူၣ် တလိၣ်လၢမၤလၢာ်အဂီၢ် စ့လၢတၢ်မၤလိဘၣ်မ့ၢ်နီၤ. ဒ်သိးလၢနကနၢ်ပၢၢ်အါထီၣ်ကျိၣ်စ့ဒီးနခါဆူညါအဂီၢ်န့ၣ် စဲးဖးလံာ်ဖးလဲၢ်, အဝဲအံၤန့ၣ် နီၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤသးစၢ်သ့ၣ်တဖၣ်အံၤ, bye bye နီၤ, ထံၣ်လိာ်သးလၢခံဘျီ.